ပစံးဘျုးကစၢ်ယွၤအဘျုးဖးဒိၣ်မး လၢပချုးန့ၢ်ကဒီး တၢ်အိၣ်ဖှိၣ်အတၢ်ကွၢ်ကဒါက့ၤ အသီကဒီးတဝီ ဒီးပအိၣ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ် ဒ်တၢ်အိၣ်ဖှိၣ်တဖု ဒီးဒူသဝီတဖျၢၣ်အသိးန့ၣ်လီၤ. ညီနုၢ်ဒ် ပတၢ်လဲၤထီၣ်လဲၤထီအိၣ်ဝဲအသိးန့ၣ် ပမ့ၢ်ဆှၢတၢ်ဘါ ပလီၢ်စမးပသးလၢ PowerPoint ဖိတၢ်ဖိ, ပကွၢ်လီၤ phone ဖိတၢ်ဖိ, တနံၤညါကွၢ် phone တထံၣ် ကွၢ်လံာ်တထံၣ် အဃိသတးဒီးတၢ်ကစီၣ်ကဟဲအ by heart လီၤ. အဃိန့ၣ်ဒီး ပဆၢလၢကမ့ၢ်တၢ်လၢအဟ့ၣ်က့ၤပှၤတၢ်ဂံၢ်တၢ်ဘါလီၤ. တၢ်ကစီၣ်အခိၣ်တီဒုန့ၣ် ကမ့ၢ်ဒၣ်ဒ်ပတၢ်ထုကဖၣ်အဂ့ၢ်အသိးလီၤ. ကွၢ်ကဒါက့ၤ စံးဘျုးယွၤ ဒီးဃ့ယွၤ လၢကဟ့ၣ်ပှၤ တၢ်သူၣ်ခုသးခု တၢ်သူၣ်ပိၢ်သးဝး လၢတၢ်မၤသကိးတၢ် လၢပတၢ်အိၣ်ဖှိၣ်အပူၤန့ၣ်လီၤ. လံာ်စီဆှံလၢ Call to Worship ဘၣ်တၢ်ဖးဖျါထီၣ်အီၤဖဲ ထါစံးထီၣ်ပတြၢၤ 136 အဆၢဖိ 1 ဒီး 2 န့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤ လၢပကစံးဘျုးစံးထီၣ်ပတြၢၤက့ၤကစၢ်ယွၤလီၤ. ပှၤကွဲးထါဒုးသ့ၣ်နီၣ်က့ၤအပှၤကလုာ် လၢကစံးထီၣ်ပတြၢၤကစၢ်ယွၤ အဂ့ၢ်ဒ်အံၤဂ့ၤဝဲလီၤ. အဂ့ၢ်ဒ်အံၤအဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. အဃိန့ၣ်ဒီး ပတနံၤအံၤလၢပကွၢ်ကဒါက့ၤ ပတၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်အခါန့ၣ် တၢ်လၢ ပကပာ်သူၣ်ပာ်သးအီၤန့ၣ် မ့ၢ်ဒၣ် ပကစံးဘျုးက့ၤကစၢ်ယွၤလီၤ. ပတၢ်ကွၢ်ကဒါက့ၤန့ၣ် လၢတၢ်ဖံးတၢ်မၤအကျိၤအကွာ်ဒုန့ၣ် တၢ်အိၣ်ဖှိၣ်အိၣ်ဒီးအတၢ်ဖံးတၢ်မၤ တၢ်ကွၢ်က့ၤကဒါက့ၤ ဒီးတၢ်လၢဒီတနံၤညါပမၤအီၤသ့ၣ်တဖၣ် တၢ်ခံးကွၢ်စီၤကွၢ်က့ၤ တၢ်လၢပမၤတ့ၢ်လံအီၤသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လၢကျဲအါဘိ ပကမံးတံာ်သ့ၣ်တဖၣ် ပိာ်မုၣ်ကရၢ ကျဲးစၢးကရၢ အိၣ်စ့ၢ်ကီးဒီးအတၢ်ကွၢ်ကဒါက့ၤဒီး ခံးကွၢ်စီၤကွၢ်က့ၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးတနံၤအံၤ ဖဲလၢပတဲလၢပကကွၢ်ကဒါက့ၤန့ၣ် ပကကွၢ်ကဒါက့ၤ ကစၢ်ယွၤအတၢ်ဆှၢပှၤ ဒ်သိးဒီးပစံးဘျုးယွၤကသ့လီၤ. ပမ့ၢ်တဲလၢပကွၢ်ကဒါက့ၤတၢ်မ့ၢ်ဂ့ၤ, ပကွၢ်ဆူညါမ့ၢ်ဂ့ၤန့ၣ် အါစုအါဘျီန့ၣ် ပထံၣ်သ့ဒၣ်ထဲ တၢ်ခံးတၢ်နၤ တၢ်လဲၤခီဖျိအကီအခဲသ့ၣ်တဖၣ်လီၤ. ဘၣ်ဆၣ်ဒီးတၢ်လီၤကမၢကမၣ်တခါန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပမ့ၢ်ကွၢ်က့ၤန့ၣ် တၢ်စံးဘျုးစံးဖှိၣ်အတၢ်ဘါသ့ၣ်တဖၣ် အိၣ်ဝဲဒၣ်ထီဘိ, ဒီးတၢ်စံးဘျုးစံးဖှိၣ်န့ၣ် အသီၣ်န့ၣ်သီၣ်ဝဲ, ဒီးနမ့ၢ်ကွၢ်က့ၤအီၤန့ၣ် ဒူၣ်ဖိထၢဖိမ့ၢ်ဂ့ၤ, ပှၤတဂၤဘၣ်တဂၤမ့ၢ်ဂ့ၤ, ဒီးပဝဲဒ်တၢ်အိၣ်ဖှိၣ်ဒူသဝီအသိးမ့ၢ်ဂ့ၤန့ၣ် ပတလဲၤခီဖျိဘၣ်တၢ်ကီတၢ်ခဲယဲၢ်, ပတၢ်မူန့ၣ် အိၣ်ထဲတၢ်ဆိၣ်ဂ့ၤလီၤဧါ, အိၣ်ထဲတၢ်အကပီၤလီၤဧါ, တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီ တၢ်ခံးတၢ်နၤ တၢ်မိၢ်တၢ်မးဒၣ်လဲာ်တအိၣ်ယဲၢ်, အိၣ်ဝဲလီၤ. ဘၣ်ဆၣ်အီၤန့ၣ် ကစၢ်ယွၤအဘျုးအဖှိၣ် ဒီးကစၢ်ယွၤအသးစီဆှံထိၣ်ဂဲၤပှၤ ဒုးနၢ်ပၢၢ်ပှၤ လၢပကစံးဘျုးကစၢ်ယွၤတကးဘၣ်န့ၣ် တမ့ၢ်ထဲအဒုးနၢ်ပၢၢ်ပှၤ, ပကွၢ်ကဒါက့ၤန့ၣ် အိၣ်ထဲကစၢ်ယွၤအဘျုးအဖှိၣ်, ပထံၣ်ထဲကစၢ်ယွၤအဘျုးအဖှိၣ်န့ၣ်လီၤ. တနံၤအံၤန့ၣ် သးအိၣ်ဟ့ၣ်ဂံၢ်ဘါက့ၤပဝဲဒၣ်ကိးဒံနီၢ်ဂၤဒဲး လၢပကဆိကမိၣ်ထီၣ်က့ၤ ပတၢ်လဲၤခီဖျိသ့ၣ်တဖၣ်, ဒီးဂံၢ်ထီၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဘၣ်ပှၤ ပဝဲတဂၤဘၣ်တဂၤစုာ်စုာ်လီၤ. ပဂံၢ်အီၤတလၢာ်ဘၣ်, အဝဲဒၣ်ပနၢ်ပၢၢ်အီၤသ့လီၤ. ဘၣ်မနုၤလဲၣ်န့ၣ် ယဲယနီၢ်ကစၢ်ဒၣ်ယဲ ယမ့ၢ်ကွၢ်လီၤယတၢ် ယလီၤဂာ်ဒီး လီခီတဘ့ၣ် ခွးတဘ့ၣ်လၢအအိၣ်ပူၤတၢ်မနုၤမးတအိၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤထၢနုာ်လီၤတၢ်လၢအဆၢကတီၢ်ဒၣ်ဝဲ, ဒီးဖဲလၢအလီၢ်အိၣ်ဝဲအခါန့ၣ် သူဘၣ်အီၤလီၤ. လီခီအိၣ်ကလီတဘ့ၣ်အံၤန့ၣ်, ဒ်န့ၣ်အသိးလီၤ ပဒူၣ်ဖိထၢဖိသ့ၣ်တဖၣ် ပမ့ၢ်ကွၢ်က့ၤစ့ၢ်ကီးန့ၣ် ပတၢ်လဲၤခီဖျိသ့ၣ်တဖၣ်န့ၣ် လၢတၢ်လဲၤခီဖျိသ့ၣ်တဖၣ်အံၤအပူၤန့ၣ် ပထံၣ်က့ၤလၢ မ့တမ့ၢ်လၢကစၢ်ယွၤအဘျုးအဖှိၣ်န့ၣ် ပအိၣ်မူအိၣ်ဂဲၤ ပဆၢထၢၣ်ဒ်သိးအခဲအံၤတသ့ဘၣ်. အဝဲအံၤနၢ်ပၢၢ်လၢ ပဝဲကိးဂၤဒဲးပအၢၣ်လီၤဝဲလီၤ. ဒ်န့ၣ်အသိးန့ၣ် လၢပတၢ်အိၣ်ဖှိၣ်ပဒူပသဝီစ့ၢ်ကီးန့ၣ် ပတၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ်လီၤ. တဘျီန့ၣ် ပတၢ်လဲၤခီဖျိအိၣ်ဝဲဒၣ်တုၤဒၣ်လဲာ် ပသဝီပူၤဝဲအံၤန့ၣ် အုတ်ခဲသ့ၣ်တဖၣ်တအိၣ်လၢၤဘၣ်. ပှၤခူၣ်ထီၣ်ကွံာ်အီၤဒီးပှၤစိာ်ကွံာ်အီၤလီၤ. ဘၣ်ဆၣ်တနံၤညါအံၤ ပမ့ၢ်ကွၢ် ပသဝီတဖျၢၣ်အံၤ အိၣ်ထဲအုတ်ခဲအပူၤတဆၢလီၤ. အဝဲန့ၣ် တၢ်ဆီတလဲသ့ၣ်တဖၣ်မၤအသး ဒီးလၢတၢ်အံၤအပူၤန့ၣ် အိၣ်ခဲတအိၣ်ဂ့ၤ အိၣ်ခဲအိၣ်ဒီးအပူၤလၢဂ့ၤန့ၣ် ပစံးဘျုးက့ၤသကိးကစၢ်ယွၤလီၤ. ဒ်န့ၣ်အသိးလီၤ ပကွၢ်က့ၤပတၢ်အိၣ်ဖှိၣ်, ပဟဲခီဖျိတ့ၢ်လံတၢ်အိၣ်ဖှိၣ်, တၢ်အိၣ်ဖှိၣ်စးထီၣ်အသးလီၤကမၢကမၣ်, ဒ်န့ၣ်အသိးန့ၣ် ပဒူသဝီ, ထဲသိးပဒူသဝီစးထီၣ်အသးလီၤကမၢကမၣ်န့ၣ် ပတၢ်အိၣ်ဖှိၣ်စးထီၣ်အသးစ့ၢ်ကီး မ့ၢ်တၢ်လီၤကမၢကမၣ်လီၤ. ယဆိကမိၣ်ထီၣ်က့ၤ ဒီး ယသံကွၢ်က့ၤ ပဖံအီကစတၢ်စီ, ပှၤဟဲက့ၤအိၣ် ဒီးဟဲက့ၤဆီလီၤအသးသ့ၣ်တဖၣ်, သးပှၢ်သ့ၣ်တဖၣ်အံၤန့ၣ် ဟဲက့ၤပှ့ၤအိၣ်က့ၤတၢ်လီၢ်တၢ်ကျဲတခါအံၤန့ၣ် မ့ၢ်မးတၢ်လၢအလီၤကမၢကမၣ်လီၤ. မ့ၢ်တၢ်မနုၤထိၣ်ဂဲၤအဝဲသ့ၣ်တဖၣ်အသး, ဒီးတၢ်ခွဲးတၢ်ယာ်သ့ၣ်တဖၣ်န့ၣ် ဟဲဝဲဒၣ်လၢလဲၣ်. ပဆိကမိၣ်ထီၣ်က့ၤဒီး အဝဲအံၤန့ၣ် မ့ၢ်ဒၣ်တၢ်စံးဘျုးက့ၤကစၢ်ယွၤအလီၢ် လၢပဒူသဝီတဖျၢၣ်အံၤန့ၣ် ဆီလီၤအသးလီၤ. ဆီလီၤအသးဝံၤန့ၣ် တၢ်ကျဲးစၢးမၤဟးဂီၤအီၤလီၤ. ပဖိသၣ်အခါန့ၣ် ယဲဒုးယလူၤဖုသရၣ်မီၣ်ကၠံတချုး, အဖံအီၣ်ဒၣ်လဲာ် ယသံကွၢ်နလူၤချုးအသးလူၤတချုး, ပလူၤချုးဒၣ်အဘိထူစီလီၤ. အဘိထူစီအဆၢကတီၢ်အခါန့ၣ် တၢ်ဘိးဘၣ်သ့ၣ်ညါ တၢ်ကလုၢ်သီၣ်ထီၣ်လံ လၢတၢ်လီၢ်တကဝီၤအံၤန့ၣ် ပှၤကသ့အီၤလီၤ. အဃိန့ၣ်ဒီးဘါထုကဖၣ်လီၤ, ဒုၣ်တၢ်အီၣ်လီၤ. ဒီးအဝဲအံၤန့ၣ် တဘျီဘၣ်တဘျီန့ၣ် ပလဲၤခီဖျိအီၤလီၤ. အဃိန့ၣ်ဒီး မ့ၢ်ဒၣ်တၢ်စံးဘျုးက့ၤကစၢ်ယွၤအလီၢ်လၢ ပအိၣ်ဂၢၢ်အိၣ်ကျၢၤဘၣ်ဖဲအံၤန့ၣ်လီၤ. ဒီးသရိာ်လၢပဆ့ၣ်နီၤဘါယွၤအံၤဒၣ်လဲာ်န့ၣ် ပဘိဝီ အဝဲတဲဝဲဒၣ် ပဘှီအီၤမ့ၢ်ဝံၤ ကစၢ်ယွၤမ့ၢ်ဟ့ၣ်ပှၤတၢ်ပျဲလၢပကဘှီအီၤတုၤဝံၤဒုန့ၣ် အဝဲအံၤန့ၣ် ကမ့ၢ်ကစၢ်ယွၤအတၢ်ပနီၣ်လၢ ကပာ်ဂၢၢ်ပာ်ကျၢၤပှၤလၢ ဒူသဝီတၢ်အိၣ်ဖှိၣ်အံၤအပူၤန့ၣ်လီၤ. အဃိန့ၣ်ဒီး ပစံးဘျုးက့ၤကစၢ်ယွၤအလီၢ်အိၣ်ဒိၣ်မး လၢပဒူပသဝီပတၢ်အိၣ်ဖှိၣ်, ဒီးဒ်န့ၣ်အသိးန့ၣ် ပစံးဘျုးက့ၤစ့ၢ်ကီး ကစၢ်ယွၤလၢပခိၣ်ပနၢ်သ့ၣ်တဖၣ်လီၤ. တၢ်အိၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပဝဲတဂၤဘၣ်တဂၤစုာ်စုာ်, ပကဆိကမိၣ်ထီၣ်က့ၤ ပမိၢ်ပပၢ်, ပဖံပဖု သ့ၣ်တဖၣ်လၢအဆှၢပှၤ ဒီးအလဲၤလၢညါ သိၣ်လိသီလိတ့ၢ်လံပှၤသ့ၣ်တဖၣ်, အဝဲသ့ၣ်အတၢ်အိၣ်မူအတၢ်ဟ့ၣ်လီၤအသးန့ၣ် တနံၤညါအံၤန့ၣ် ပဝဲကိးဂၤဒဲး ပမ့ၢ်ဆိကမိၣ်က့ၤန့ၣ် ပကတိၤက့ၤအီၤတလၢာ်ဘၣ်. အဝဲသ့ၣ်အတၢ်နာ်ကစၢ်ယွၤ, အဝဲသ့ၣ်အတၢ်သန့ၤသးလၢကစၢ်ယွၤ, အဝဲသ့ၣ်အတၢ်မုၢ်လၢ်တၢ်လၢကစၢ်ယွၤန့ၣ် မ့ၢ်က့ၤတၢ်လၢအကဆှၢကဒီးပှၤဆူညါ, လၢပကနာ် ပကမုၢ်လၢ်တၢ်လၢခါဆူညါအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ဒ်တၢ်အိၣ်ဖှိၣ်တဖုအသိးန့ၣ် ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လီၤ. ပတဲထီဘိလီၤ. အဘိထူစီအဝဲအတၢ်သိၣ်လိန့ၣ် တၢ်မၤဘူၣ်ဆံဆဲၣ်ပူၤတပူၤလီၤ. သိၣ်လိပှၤထီဘိလီၤ. ဒီးပမၤထွဲအီၤ ဒီးပဘၣ်ဘျုးဘၣ်ဖှိၣ်လီၤ. ဒ်န့ၣ်အသိးလီၤ. အဘိဝီ အဝဲအတၢ်သိၣ်လိမၤယုၤသ့ၣ်တဖၣ်အပူၤန့ၣ် အဝဲသိၣ်လိပှၤလၢတၢ်မၤ လၢပကမၤတၢ် လၢပဂံၢ်ပဘါ ပကမၤတၢ် ပကသ့တီခိၣ်ရိၣ်မဲ မၤသကိးတၢ်ဒီးပှၤအါဒံအါဂၤ လၢကျဲအါမံၤအါဘိ တုၤလၢတၢ်မၤန့ၢ်မၤနၢၤတစုလီၤ. ဒီးလၢအကျါန့ၣ် ပသ့ၣ်နီၣ်ထီၣ်က့ၤပဖံမၤၡံထၣ်လီၤ. အဝဲမ့ၢ်တၢ်အိၣ်ဖှိၣ်အသရၣ်ကဒီးလီၤ. ဒ်သိးအဝဲကိးညီနုၢ်ဝဲ ဒ်သိးပှၤပသံၣ်ဖိကိးန့ၣ် စှၤကဒီး, အဝဲမ့ၢ်စှၤကဒီးတဂၤလီၤ. ဒီးပစှၤကဒီးတဂၤအံၤန့ၣ် အဝဲမ့ၢ်ပှၤလၢအဖျိလံာ်စီဆှံကၠိ, အဝဲ specialize ဝဲဒၣ်လၢ RE, အဃိန့ၣ်ဒီး ပထံၣ်ဘၣ်လၢ ခရံာ်ဖိတၢ်ကူၣ်ဘၣ်ကူၣ်သ့လၢတၢ်အိၣ်ဖှိၣ်အပူၤန့ၣ် ဂုၤထီၣ်ပသီထီၣ်ဝဲဒၣ်အါမး, ဒီးတၢ်အိၣ်ဖှိၣ်န့ၣ် ဟူးထီၣ်ဝးထီၣ်ဝဲ လၢအကပၤအကပၤလီၤ. အဃိန့ၣ်ဒီး ပစံးဘျုးက့ၤကစၢ်ယွၤအလီၢ်အိၣ်စ့ၢ်ကီးလၢအဝဲဒၣ်အဃိ, ဒီးတဘျီဃီန့ၣ် ဒ်လံာ်ဧ့ၤဘြံၤတဲပှၤအသိးလီၤ. ပခိၣ်ပနၢ်လၢအသိၣ်လိတ့ၢ်ပှၤသ့ၣ်တဖၣ်န့ၣ် ပကကွၢ်ထံအဝဲသ့ၣ်အတၢ်ကျဲးစၢး, ဒီးပကမၤထွဲအီၤန့ၣ် မ့ၢ်စ့ၢ်ကီးတနံၤညါအံၤပတၢ်ဟ့ၣ်သဆၣ်ထီၣ်လိာ်ပခံလီၤ. ပစံးဘျုးကွၢ်ကဒါက့ၤ စံးဘျုးကစၢ်ယွၤ ဒီးဆူညါလၢပတၢ်အိၣ်မူပူၤန့ၣ် ပကကွၢ်ထံက့ၤ ပတၢ်လဲၤခီဖျိသ့ၣ်တဖၣ်, ပကကွၢ်ထံက့ၤပခိၣ်ပနၢ်သ့ၣ်တဖၣ်အတၢ်ကျဲးစၢး, ဒီးပဝဲတခီန့ၣ် တနံၤညါအံၤန့ၣ် ပကမၤတၢ်မနုၤလဲၣ်. တနံၤညါအံၤန့ၣ်မ့ၢ် တၢ်ပာ်စီဆှံထီၣ်က့ၤခိၣ်နၢ်သ့ၣ်တဖၣ်, ခိၣ်နၢ်လၢအမၤတ့ၢ်တၢ်သ့ၣ်တဖၣ်, ခိၣ်နၢ်လၢအဘၣ်တၢ်ဃုထၢအီၤအသီသ့ၣ်တဖၣ်, ဒီးမ့ၢ်စ့ၢ်ကီးတၢ်ပာ်စီဆှံထီၣ်က့ၤပဝဲဒၣ် တၢ်အိၣ်ဖှိၣ်ဖိ ဒူဖိသဝီဖိကိးဒံနီၢ်ဂၤဒဲး လၢပကလဲၤတၢ်ဆူမဲာ်ညါအဂီၢ်န့ၣ်လီၤ. ပလံာ်စီဆှံခံတီၤတတီၤ အဝဲန့ၣ်မ့ၢ်လံာ်ဃဘးကူာ် အဆၢဒိၣ် 3 ဆၢဖိ 18, 19 လီၤ. ပညီနုၢ်ဖးအီၤလီၤ. ဝံတဂၤအံၤန့ၣ်တဲဝဲဒၣ် ဘၣ်ဆၣ်ဒီး အခီပညီန့ၣ် တၢ်လၢမဲာ်ညါတဆၢန့ၣ် တမုာ်တလၤတဂ့ၤနီတခါ, ဘၣ်ဆၣ်ဒီး လၢကိၣ်လၤဝါကျိာ်န့ၣ်တဲ yet, in spite of အဝဲအံၤ မ့ၢ်ဒ်အံၤဘၣ်ဆၣ်ဒီး မ့ၢ်ဒၣ်ကယၢၢ်ဒ်န့ၣ်ဒီးန့ၣ် ယသူၣ်ပိၢ်ယသးဝးလၢပှၤအုၣ်က့ၤခီၣ်က့ၤယၤ, ယတၢ်အုၣ်က့ၤခီၣ်က့ၤကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. အဃိန့ၣ်ဒီး ပကလဲၤကဒီးတၢ်ဆူမဲာ်ညါန့ၣ် ပလိၣ်ဘၣ်တၢ်သူၣ်ပိၢ်သးဝး, တၢ်သူၣ်ခုသးခု လၢပတၢ်အိၣ်မူတၢ်ဖံးတၢ်မၤအပူၤ, လီၤဆီဒၣ်တၢ်လၢတၢ်မၤသကိးက့ၤတၢ်လၢပတၢ်အိၣ်ဖှိၣ်အပူၤန့ၣ် အလီၢ်အိၣ်ဝဲသပှၢ်ကတၢၢ် လၢပကအိၣ်ဒီးတၢ်သူၣ်ပိၢ်သးဝး, တၢ်သူၣ်ခုသးခုလီၤ. ဝံဒုတဲဝဲဒၣ်လၢ သးသူၣ်ပိၢ်သးဝး သူၣ်ခုသးခုလၢ တၢ်အုၣ်က့ၤခီၣ်က့ၤကစၢ်အပူၤန့ၣ်လီၤ. ဝံအဆၢကတီၢ်ဒုန့ၣ် တၢ်အုၣ်က့ၤခီၣ်က့ၤဒ်ဝဲပနၢ်ပၢၢ်အခဲအံၤအသိး, လၢအမ့ၢ်ကစၢ်ခရံာ် ဒီးအတၢ်အုၣ်က့ၤခီၣ်က့ၤဒု တလၢထီၣ်ပှဲၤထီၣ်ဒံးဘၣ်. ဘၣ်ဆၣ်ဒီး အဝဲသ့ၣ်ညါဝဲထံၣ်ဝဲ လၢကစၢ်ယွၤန့ၣ် မ့ၢ်အတၢ်အုၣ်က့ၤခီၣ်က့ၤကစၢ်လီၤ. ဒီးဝံအတၢ်ကတိၤအံၤစ့ၢ်ကီးန့ၣ် မ့ၢ်တၢ်ကတိၤ ဝံအတၢ်ကတိၤလၢအကလၢထီၣ်ပှဲၤထီၣ်က့ၤဝဲလၢ နၤယၤပဂီၢ်လၢမုၢ်မဆါတနံၤအံၤလီၤ. ဘၣ်မနုၤလဲၣ်န့ၣ် စီၤပီလူးစ့ၢ်ကီးန့ၣ် စံးဝဲအီၤလီၤ. သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. အဃိန့ၣ် တၢ်သးခုဒီးတၢ်သူၣ်ပိၢ်သးဝးအံၤန့ၣ် ဟဲဒၣ်လၢပတၢ်အုၣ်က့ၤခီၣ်က့ၤကစၢ်, ပပၢ်ကစၢ်ယွၤ ဒီးပကစၢ်ခရံာ်, ဒီးဒ်န့ၣ်အသိးန့ၣ် သးစီဆှံကစၢ် လၢထီဘိအိၣ်ဒီးပှၤထိၣ်ဟူးထိၣ်ဂဲၤပှၤန့ၣ်လီၤ. လံာ်စီဆှံအဂၤတဆၢလၢအမ့ၢ်ဝဲဒၣ် ယၡါယၤအဆၢဒိၣ် 43 အဆၢဖိ 19 တခီန့ၣ် တဲဝဲဒၣ် ကစၢ်ယွၤတဲဒၣ် ယမၤတၢ်အသီလီၤ. ယမၤတၢ်အသီလီၤ. ဘၣ်ဆၣ်ဒီးတၢ်လၢအတဲဝဲအီၤန့ၣ် မ့ၢ်ဒၣ်တၢ်လၢအပူၤကွံာ်သ့ၣ်တဖၣ် ဒီးမ့ၢ်စ့ၢ်ကီး အဝဲသ့ၣ်အစိၤအဆၢကတီၢ်အခါတၢ်မုၢ်လၢ်လီၤ. ဘၣ်မနုၤလဲၣ်န့ၣ် အဝဲတဲဒၣ် ယကမၤတၢ်အသီ, ယကဒုးအိၣ်ထီၣ် ကျဲမုၢ်ကျဲဘိလၢပှၢ်မုၢ်ကနၢ, ဒီးထံကျိလၢမံခိၣ်သိၣ်လး လၢမဲးမုၢ်ခိၣ်လီၤ. တၢ်ဝဲန့ၣ် ဝံတဲတၢ်အခါန့ၣ် မၤတ့ၢ်လံအသးလၢစီၤမိၤၡ့သမူအစိၤ လၢအနံၣ် 40 တၢ်လဲၤခီဖျိလီၤ. အဝဲတဲတၢ်အစိၤအဆၢကတီၢ်အခါတခီန့ၣ် မ့ၢ်ဝဲဒၣ်လၢ တၢ်ကစီၣ်အံၤန့ၣ် မ့ၢ်ဝဲဒၣ်လၢ ပှၤလၢအဘၣ်တၢ်မၢကဲကုၢ်အီၤသ့ၣ်တဖၣ် လၢဘၤဘူလိၣ်, ဒီးအဝဲသ့ၣ် အတၢ်လဲၤခီဖျိသ့ၣ်တဖၣ်န့ၣ် ဝံတၢ်လဲၤခီဖျိန့ၣ် သိၣ်လိအီၤလၢ မုၢ်တနံၤစ့ၢ်ကီးန့ၣ် ကျဲမုၢ်ကျဲဘိကအိၣ်ထီၣ်ဝဲလၢပှၢ်မုၢ်ကနၢ, ဒီးထံကျိကယွၤဝဲလၢ မဲးမုၢ်ခိၣ်လီၤ. အဝဲန့ၣ်မ့ၢ်ကစၢ်ယွၤတဲဝဲဒၣ် ယကမၤတၢ်အသီလီၤ. ခီဖျိန့ၣ် တၢ်အသီသ့ၣ်တဖၣ်အံၤန့ၣ် repeat အသး, ဟဲက့ၤဝဲတဘျီဘၣ်တဘျီ တဘျီဘၣ်တဘျီ, ဒီးလၢပဝဲဒၣ်နၤယၤပစိၤဆၢကတီၢ်အခဲအံၤန့ၣ် တၢ်အသီဝဲန့ၣ် လၢယွၤအဘျုးအဖှိၣ်အဃိဒီး လၢထီၣ်ပှဲၤထီၣ်ဝဲလၢကစၢ်ခရံာ်အပူၤလီၤ. ဒီးပှၤကွဲးလံာ်ဧ့ၤဘြံၤစ့ၢ်ကီးတဲဝဲဒၣ်လီၤ. တၢ်နာ်, ပှၤသ့ၣ်တဖၣ်အံၤအတၢ်နာ်န့ၣ် အဝဲသ့ၣ်နာ်တၢ်လီၤ. ဘၣ်ဆၣ်ဒီးဝဲပထံၣ်ဘၣ် အဝဲသ့ၣ်အတၢ်နာ်အံၤအစၢသ့ၣ်တဖၣ်န့ၣ်လီၤ. အဃိဒီး တနံၤညါအံၤန့ၣ် ပကလဲၤကဒီးတၢ်ဆူညါ ဒ်တၢ်အိၣ်ဖှိၣ်တဖုအသိး ဒ်ဒူသဝီတဖျၢၣ်အသိး လၢပကမၤသကိးတၢ်န့ၣ် အလီၢ်အိၣ်သပှၢ်ကတၢၢ်စဲဃဲးလၢ ပကအိၣ်ဒီးတၢ်သူၣ်ပိၢ်သးဝး တၢ်သူၣ်ခုသးခုလၢကစၢ်အပူၤ, လၢပကမၤတၢ်လၢ သကိးတၢ်လၢ ပဒူပသဝီပတၢ်အိၣ်ဖှိၣ်အပူၤအံၤန့ၣ်လီၤ. ဒီးပတၢ်သူၣ်ခုသးခု တၢ်သူၣ်ပိၢ်သးဝး ကဟဲဝဲလၢလဲၣ်. ဖဲလၢပဆိကမိၣ်ထီၣ်က့ၤန့ၣ် မ့ၢ်ဒၣ်ပကစၢ်ခရံာ် ဒီးအတၢ်အုၣ်က့ၤခီၣ်က့ၤ, ဒီးအါန့ၢ်အန့ၣ်န့ၣ် ကစၢ်ခရံာ် ဖဲလၢအဝဲကက့ၤထီၣ်က့ၤဝဲဆူအပၢ်အအိၣ်န့ၣ် အဝဲကတိၤတၢ်, အဝဲကတိၤတၢ်ဖးယံာ်ဖးထီ, ဒီးလၢအကျါန့ၣ် လံာ်ယိၤဟၣ် အဆၢဒိၣ် 14 အပူၤန့ၣ် အဝဲတဲဝဲဘၣ်ဃးလၢ သးစီဆှံကစၢ်, လၢအကမၤစၢၤပှၤ အဝဲမ့ၢ်က့ၤထီၣ်ဝဲသနာ်က့န့ၣ် သူၣ်ကိၢ်သးဂီၤတဂ့ၤ. သးစီဆှံကစၢ် ကအိၣ်ဒီးသု, ကမၤစၢၤသု, ကဒုးသ့ၣ်နီၣ်သု, ကထိၣ်ဟူးထိၣ်ဂဲၤသုလီၤ. ဒီးပကစၢ်ခရံာ်လၢလံာ်ယိၤဟၣ်အပူၤ အဆၢဒိၣ် 10 အဆၢဖိ 10 လၢဘၣ်တၢ်ဖးဖျါန့ၣ် တဲစ့ၢ်ကီးဝဲဒၣ်လၢ ထံမူထီၣ်ပၢၢ်လၢပသးကံၢ်ပူၤလီၤ. ထံမူထီၣ်ပၢၢ်အဝဲန့ၣ် ဒ်မ့ၢ်ကထံကျိယွၤဝဲလၢမဲးမုၢ်ခိၣ်အသိးန့ၣ် ထံမူထီၣ်ပၢၢ်ဝဲန့ၣ် ကထီၣ်ပၢၢ်ဝဲလၢပသးကံၢ်ပူၤလီၤ. ပကလဲၤခီဖျိဘၣ်ပှၢ်မုၢ်ကနၢ, ပကလဲၤခီဖျိဘၣ်မဲးမုၢ်ခိၣ်, ပကလဲၤခီဖျိဘၣ်ထံမိၢ်ပှၢ်, ပကလဲၤခီဖျိဘၣ်မ့ၣ်အူဖးဆါ, ဘၣ်ဆၣ်ဒီး ပသးခုဝဲဒၣ်သ့တ့ၢ်လံ, ဒီးဆူညါပသးခုကသ့, ဒီးပသူၣ်ပိၢ်ကသးဝးကသ့န့ၣ် မ့ၢ်ဒၣ်လၢကစၢ်ခရံာ်အတၢ်စံးပာ်တဘီလၢအဝဲတဲဒၣ်, ယကမၢလီၤ, ယကမၢ, ယကတဲပျဲကစၢ်ယွၤ, ပာ်ကစၢ်ယွၤ, မၢလီၤသးမုၣ်စီဆှံ, ဒ်သိးဒီးကအိၣ်ဒီးသု, ကအိၣ်လၢသုပူၤ, ဒီးကအိၣ်လၢသုကျါန့ၣ်လီၤ. ဒီးသးစီဆှံတဂၤအံၤန့ၣ် တနံၤညါအံၤန့ၣ် အိၣ်လၢပကျါ, ဒီးလၢအိၣ်လၢပပူၤလီၤ. ပတၢ်သးဝံၣ်ယွၤအမူသးစီဆှံဧၢ, ဟဲလီၤ. အဝဲန့ၣ်မ့ၢ်တၢ်ကွဲမုာ်အီၤလီၤ. တမ့ၢ်လၢအဝဲတအိၣ်လၢပကျါအဃိဘၣ်. မ့မ့ၢ်တခီန့ၣ် အဝဲအိၣ်လၢပကျါလီၤစိၤလီၤထီလီၤ. မတၤမးထုးဖးပှၤဒီးသးစီဆှံတသ့ဘၣ်. ဘၣ်ဆၣ်ဒီးတဘျီဘၣ်တဘျီ ဖဲလၢပဘူၣ်ထီၣ်ဘါထီၣ်ကစၢ်ယွၤန့ၣ် ဒ်ပကွဲမုာ်ကစၢ်ယွၤအသိးန့ၣ် ပကွဲမုာ်စ့ၢ်ကီးသးစီဆှံကစၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤညါအံၤ ဖဲလၢပတဲလၢ ပကဃ့ကစၢ်ယွၤ လၢတၢ်သူၣ်ခုသးခု တၢ်သူၣ်ပိၢ်သးဝး လၢပကမၤသကိးတၢ်လၢတၢ်အိၣ်ဖှိၣ်အံၤအပူၤ လၢပတၢ်အိၣ်ဖှိၣ်အံၤအပူၤန့ၣ် ပဘၣ်ယိၣ်ဒီးသးဒ့ဒီအလီၢ်တအိၣ်ဘၣ်. အဂ့ၢ်ဒ်လဲၣ်န့ၣ် သးမုၣ်စီဆှံကစၢ် အိၣ်ဒီးပှၤ ကမၤစၢၤပှၤလီၤ. လိၣ်ထဲတမံၤလၢ ပဝဲတခီန့ၣ် ပကသ့ၣ်ညါ ဒီးဟ့ၣ်အလီၢ် ဒီးပျဲအမၤစၢၤပှၤန့ၣ်လီၤ. ယဆိကမိၣ်ပဝဲ လၢပှၤသးစၢ်မ့ၢ်ဂ့ၤ ပှၤသးပှၢ်မ့ၢ်ဂ့ၤ ပကသ့ၣ်နီၣ်ထီၣ် ဖဲလၢတၢ်ပူထီၣ်လီထီၣ် အဝဲကတၢၢ်တဝီဝဲမၤအသးအခါန့ၣ် ခိၣ်နၢ်တဂၤ လၢအမ့ၢ်ကၠိဖိအခိၣ်နၢ်လၢမံၤဟူသၣ်ဖျါတဂၤန့ၣ် အဝဲသူဝဲတၢ်ကတိၤတခါ အဝဲဒိလီၤဝဲဒၣ် တၢ်အိၣ်မူ ထံကီၢ်အတၢ်အိၣ်မူအတၢ်လဲၤခီဖျိန့ၣ် ဒိလီၤဝဲလၢလ့ၣ်မ့ၣ်အူ ဒီးတၢ်လၢလ့ၣ်မ့ၣ်အူန့ၣ် ပသ့ၣ်ညါလၢ အစဲး စဲး ground န့ၣ် အိၣ်ဒၣ်လၢအမဲာ်ညါကတၢၢ်လီၤ. အဝဲန့ၣ်တၢ်လၢအမၤညီနုၢ်တၢ်ဒီးမ့ၢ်တၢ်မ့ၢ်တၢ်တီလီၤ. ဘၣ်ဆၣ်အဝဲတဲဒၣ်လၢ ကဟၣ်ဝဲန့ၣ်န့ၣ် အိၣ်လၢတွဲခဲလၢာ်အပူၤလီၤ. မ့ၢ်လၢပကတိၤတၢ်လၢ ဆဲးကျိးန့ၣ်တီဒီးလၢကလံၤကျါအဃိဒီး ယတသူအတၢ်ကတိၤလိၤလိၤလၢပယီၤကျိာ်ဘၣ်. ယနၢ်ပၢၢ်လၢပဝဲတနီၤ ပကသ့ၣ်နီၣ်ကစီဒီ အဝဲတဲဒၣ်လၢ လ့ၣ်မ့ၣ်အူအတွဲကိးတွဲဒဲးအပူၤန့ၣ် စဲးအိၣ်ဝဲဒၣ်လီၤ. ကဟၣ်ဝဲန့ၣ်အိၣ်ဝဲဒၣ်လီၤ. အသိးန့ၣ် တနံၤညါအံၤ ပကလဲၤကဒီးတၢ်ဆူညါလီၤ. ပမ့ၢ်ထံၣ်ပတၢ်အိၣ်ဖှိၣ်တဖုအံၤ ပဒိလီၤအီၤလၢ စီၤပီလူးဒိလီၤအီၤလၢအမ့ၢ် ကစၢ်ခရံာ်အနီၢ်ခိဒီးအက့ၢ်အဂီၤ, ပဘၣ်မၤသကိးတၢ်လီၤ. ဒီးပမၤတ့ၢ်လံလီၤ. ဒီးတနံၤညါအံၤတၢ်ကစီၣ်တခီန့ၣ် လၢပကမၤသကိးတၢ်လၢတၢ်သူၣ်ပိၢ်သးဝးဒီးတၢ်သူၣ်ခုသးခုန့ၣ် ပှၤလၢအကဆီၣ်ပှၤ ဒီးဟ့ၣ်စိဟ့ၣ်ကမီၤပှၤ ဟ့ၣ်ဂံၢ်ဟ့ၣ်ဘါပှၤန့ၣ် မ့ၢ်ဒၣ်သးစီဆှံကစၢ် လၢအိၣ်လၢနပူၤ, အိၣ်လၢယပူၤ, အိၣ်လၢပတၢ်အိၣ်ဖှိၣ်အပူၤ, ဒီးအိၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အကျါ လၢအကတိစၢၤမၤစၢၤပှၤ, ဟ့ၣ်စိဟ့ၣ်ကမီၤပှၤ လၢပကမၤဘၣ်တၢ် လၢပတၢ်အိၣ်ဖှိၣ်အံၤအပူၤ, တမ့ၢ်လၢတၢ်သးအုးဘၣ်, တမ့ၢ်လၢတၢ်မၢဆူၣ်ဘၣ်, တမ့ၢ်စ့ၢ်ကီးလၢတၢ်ကၢၣ်ခုကၢၣ်ခုအပူၤဘၣ်. မ့မ့ၢ်တခီန့ၣ် လၢအ ဆန့်ကျင်ဘက် လၢတၢ်သူၣ်ခုသးခု, ဒီးတၢ်သူၣ်ပိၢ်သးဝးအပူၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤအတၢ်ကစီၣ်, ဒီးဆိၣ်ဂ့ၤက့ၤပတၢ်အိၣ်ဖှိၣ်, ပဒူဖိသဝီဖိ, တၢ်အိၣ်ဖှိၣ်ဖိ, လၢလီၢ်ယံၤလီၢ်ဘူးကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.